လၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ အိၣ်ဒီးတၢ်ကစီၣ်တခါနီၤ လၢယကဒုးသ့ၣ်ညါတမူတကိးနီၤ, ယဟံးန့ၢ်ဝဲဒၣ်လၢဘီကီငါမလါ အဝဲဒၣ်ကွဲးလီၤဝဲဒၣ်ဖဲလါထီၣ်အသီ 30 နီၤ, 30 1 2020 ကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ทหารกะฉิ่นกองพลน้อยที่ 6 พร้อมอาวุธ 21 นาย ในรัฐฉานตอนเหนือ มอบตัวต่อทหารพม่า တဲဝဲဒၣ်လၢကခ့ၣ်အသုးနီၤ လၢအသုးရ့ၣ်မ့ၢ်သုးက့လဲၣ် အနီၣ်ဂံၢ် 6 ဒီးအဝဲဒၣ် ခဲလၢာ်န့ၣ် 21 ဂၤနီၤ, ဒီးအတၢ်စုကဝဲၤသ့ၣ်တဖၣ် အဝဲက့ၤဟ့ၣ်လီၤက့ၤအသးဆူပယီၤသုးအစုပူၤန့ၣ်လီၤ. ကွဲးဝဲဒၣ်ဒ်န့ၣ်နီၤ. တဲဝဲဒၣ်လၢ ပှၤစိာ်တၢ်စုကဝဲၤ ကိးဝဲဒၣ်လၢကခ့ၣ် တၢ်သဘျ့အသုးနီၤ, ဒ်သိးဒီးကီၢ်သူလ့ၤန့ၣ်သ့န့ၣ်နီၤ, ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ, အဃိသတးဒီး ကခ့ၣ်တၢ်ထူၣ်ဖျဲးသုးမုၢ်ဒိၣ် ဝံသးစူၤ တမ့ၢ်တၢ်သဘျ့ဘၣ်နီၤ, ကခ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA နီၤ လၢအဟူးဂဲၤဝဲဒၣ်လၢယိၤဒိၣ်အကီၢ်စဲၣ်တကပၤ နီၤ လၢကလံၤထံးတကပၤန့ၣ်, ဒီးအိၣ်ဒီးအဝဲဒၣ်အသုးအတၢ်လီၢ်ဖးဒိၣ်န့ၣ် လၢဝ့ၢ်ကိးဝဲဒၣ်လၢ လိုင်ဇာ လၢအအိၣ်ဘူးလိာ်သးဒီးတရူးအကီၢ်ဆၢ, ခဲခါအံၤန့ၣ် တဲဝဲဒၣ်သုးဖဲန့ၣ်သ့ၣ်တဖၣ် လၢအအိၣ်ဖဲန့ၣ်န့ၣ် အဝဲဒၣ်ဟူးဂဲၤဝဲဒၣ်ခဲလၢာ်န့ၣ် တၢ်လီၢ်အိၣ်ဝဲဒၣ်လွံၢ်တီၤ, အဝဲဒၣ်နီၣ်ဂံၢ် 6, ဒီးနီၣ်ဂံၢ် 6 န့ၣ် တဲဝဲဒၣ်အဝဲဒၣ်ဟံးဝဲမူဒါဖဲ တၢ်လီၢ်န့ၣ်ကိးဝဲဒၣ်လၢ ပၣ်စဲ မၢကိ မူကဲ လၢအအိၣ်ဘူးလိာ်သးဒီးတရူးအကီၢ်ဆၢ, ဒီးဖဲအသီ 30 န့ၣ် တဲဝဲဒၣ် လၢသုးနီၣ်ဂံၢ် 6 အတၢ်လီၢ်န့ၣ် လၢကခ့ၣ်တၢ်ထူၣ်ဖျဲးအသုးမုၢ်ဒိၣ်နီၣ်ဂံၢ် 6 အတၢ်လီၢ်ဖဲအသီ 30 ဖဲအပူၤကွံာ်န့ၣ် အဝဲဒၣ်ခဲလၢာ်န့ၣ် 21 ဂၤ ဃုာ်ဒီးကျိဒီးဝၣ်လၢအကၠီၤဝဲဒၣ်လၢအစုလိၤသ့ၣ်တဖၣ် က့ၤဟ့ၣ်လီၤက့ၤအသးလၢပယီၤအစုပူၤ, ဖဲတၢ်လီၢ်န့ၣ်ကိးဝဲဒၣ်လၢ မၢကိ လၢသဝီန့ၣ်ကိးဝဲမူကဲ အိၣ်ဝဲဒၣ်လၢယိၤဒိၣ်အကီၢ်စဲၣ်တကပၤ, လၢယိၤဒိၣ်အကီၢ်စဲၣ်တကပၤ ဒီးအဝဲဒၣ်က့ၤဟ့ၣ်လီၤဝဲဒၣ်သးလၢပယီၤအသုးမုၢ်တၢ်လီၢ်န့ၣ် ကိးဝဲဒၣ် กองทัพภาคที่ 1 အဝဲတဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး အဝဲပယီၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တူၢ်လိာ်ဝဲဒၣ်ပှၤသ့ၣ်တဖၣ်န့ၣ်ဝံၤဘျီ က့ၤပာ်ဝဲဒၣ်လၢ กองทัพภาคที่ 1 အတၢ်လီၢ် လၢအအိၣ်ဖဲဟီၣ်ကဝီၤဖဲန့ၣ် ဒ်သိးဒီးတဲဝဲကကွၢ်န့ၢ်ဝဲဒၣ်ပှၤသ့ၣ်တဖၣ်န့ၣ် အတၢ်ဘံၣ်တၢ်ဘၢန့ၣ်လီၤ. ကကွၢ်န့ၢ်ဝဲဒၣ်တၢ်ဘံၣ်တၢ်ဘၢ ဒီးကဟုကယာ်ဝဲဒၣ်, ဒီးသုးလၢအက့ၤဟ့ၣ်လီၤအသး 21 ဂၤန့ၣ် အဝဲပာ်ဖျါထီၣ်တဲဝဲဒၣ်လၢ ဒုးတၢ်တမုာ်လၢၤဘၣ်, ယိၤသူဝဲဒၣ်တၢ်ကတိၤလၢ เบื่อสงคราม ဒုးတၢ်တမုာ်လၢၤဘၣ်, ဝံၤဘျီန့ၣ်ဒီး ဘၣ်အ့ၣ်လိာ်ဆိးက့လိာ်သးန့ၣ် တၢ်ဘၣ်အီၤတမုာ်ဘၣ်, ဝံၤဘျီန့ၣ်ဒီး တဘၣ်သးဒုးလိာ်သးလၢကလုာ်ဒူၣ်သ့ၣ်တဖၣ်အကျါကဒဲကဒဲဘၣ်, အဃိသတးဒီးန့ၣ် တဲဝဲဒၣ်တၢ်ဒုးတၢ်ယၤသ့ၣ်တဖၣ်အံၤန့ၣ်မ့ၢ် ကကတၢၢ်ကကတၢၢ်ဆံးယံာ်လဲၣ်မးန့ၣ် တထံၣ်ကၠိတကွၢ်ဖျါဝဲဒၣ်အဖီတၢၣ်ဒံးဘၣ် အဃိသတးဒီးန့ၣ် တဲဝဲက့ၤဟ့ၣ်လီၤက့ၤအသးဆူပယီၤအသုးမုၢ်ဒိၣ်အစုပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကခ့ၣ် တၢ်ထူၣ်ဖျဲးသုးမုၢ်ဒိၣ်အတၢ်ကစီၣ် 21 ဂၤပာ်ဖျါထီၣ် လၢက့ၤဟ့ၣ်လီၤက့ၤအသးလၢပယီၤအစုပူၤန့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါ လၢဒုးသ့ၣ်ညါတမူတကိးသ့ၣ်တဖၣ် တၢ်လၢပှၤဖီၣ်စုကဝဲၤက့ၤဟ့ၣ်လီၤသးကကန့ၣ်န့ၣ် ဒ်သိးဒီး လၢပကညီဖီၣ်စုကဝဲၤကျါ လၢအပူၤကွံာ်လံညါနာ်က့ဒီးအိၣ်စ့ၢ်ကီး တဖုခံဖုလၢက့ၤဟ့ၣ်လီၤကွံာ်အသး လၢပယီၤအစုပူၤ, ဘၣ်ဆၣ်နာ်က့ဒီး ဖဲန့ၣ်ဝံၤအလီၢ်ခံန့ၣ် ပတနၢ်ဟူဘၣ်နီၤ မ့ၢ်တၢ်မၤက့ၤသးဒီးသုဝဲသ့ၣ်တဖၣ်ဒ်လဲၣ် မ့ၢ်ပှၤဟ့ၣ်အီၤတၢ်သဘျ့ဧါ, မ့တမ့ၢ်ဘၣ်ဃီမ့ၢ်ကဘၣ်ကဲကဒါသုးဒီးဧါ, မ့တမ့ၢ်ဘၣ်ဃီမ့ၢ်ပှၤဟ့ၣ်အီၤတၢ်ကမၣ်ခီဧါ, တၢ်ကစီၣ်န့ၣ် ပတနၢ်ဟူဆွဲအခံလၢၤဘၣ်. အဃိသတးန့ၣ် ဒ်သိးဒီးအံၤတဒူၣ်သနာ်က့ဒီး ကဟ့ၣ်လီၤက့ၤအသး 21 ဂၤစ့ၢ်ကီးနီၤ ဒီးကျိဒီးဝၣ်ဒီးစုကဝဲၤ လၢအိၣ်လၢအစုပူၤသ့ၣ်တဖၣ် လၢတၢ်ကစီၣ်ပူၤဒုးတဲဝဲဒၣ်လၢပယီၤတူၢ်လိာ်ခီၣ်ဆၢအီၤ ဝံၤဘျီန့ၣ်ဒီးဟ့ၣ်ဝဲဒၣ်တၢ်ဘံၣ်တၢ်ဘၢမုၢ်မုၢ်နီၢ်နီၢ် ကွဲးဝဲဒၣ်ထဲန့ၣ်လီၤ. မ့ၢ်ဟ့ၣ်ဝဲဒၣ်တၢ်ကမၣ် တဟ့ၣ်ဝဲဒၣ်တၢ်ကမၣ်ဘၣ်ခါဒုး တဲဖျါထီၣ်တသ့ဘၣ် ခီဖျိလၢတၢ်ကစီၣ်တကွဲးဝဲဒၣ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢဒုးသ့ၣ်ညါတမူတကိးသ့ၣ်တဖၣ်ဖဲအသီ 30 နီၤ ကခ့ၣ် တၢ်ထူၣ်ဖျဲးသုးမုၢ်ဒိၣ်က့ၤဟ့ၣ်လီၤက့ၤအသးလၢပယီၤအအိၣ် 21 ဂၤန့ၣ်လီၤ. ဒုးသ့ၣ်ညါဆိတမူတကိးထဲအံၤလီၤ. တၢ်ဘျုးလီၤ.